တၢ်ဘျုးဒိၣ်မးလီၤ. မ်ကစၢ်ယွၤအမံၤ ဘၣ်တၢ်စံးထီၣ်ပတြၢၤ ဒီးဘၣ်တၢ်မၤလၤမၤကပီၤစုာ်စုာ်ခါခါန့ၣ်တက့ၢ်. ဒီးစံးဘျုးကစၢ်ယွၤ လၢဟ့ၣ်ပှၤတၢ်ဆၢကတီၢ်တၢ်ခွဲးတၢ်ယာ် ဒီးဟ့ၣ်ဒံးပှၤတၢ်မူတၢ်သါ အဃိန့ၣ်ဒီးပအိၣ်မူဘၣ်ဒံးပဝဲဒၣ်, ဒီးစံးဘျုးဘၣ်စ့ၢ်ကီး ပ KBC USA ကရၢမိၢ်ပှၢ် စးထီၣ်လၢပှၤပၢၤလီၢ်ဆ့ၣ်နီၤ ဒီးပှၤမၤသကိးတၢ်သ့ၣ်တဖၣ်တဂၤဘၣ်တဂၤ, ဒ်န့ၣ်အသိး ကဝီၤနွံကဝီၤအခိၣ်အနၢ် ဒီးတၢ်အိၣ်ဖှိၣ်ဖိလံၤပျဲၢ်ဘီၣ်ကိးဒ်နီၢ်ဂၤဒဲး, ကစၢ်ယွၤကဆိၣ်ဂ့ၤဆိၣ်ဝါသု, ကစၢ်ယွၤကအိၣ်ဒီးသု, ပူၤဖျဲးဒီးတၢ်ဆူးတၢ်ဆါ, ပူၤဖျဲးဒီးတၢ်လီၤဘှံးလီၤတီၤ, တၢ်ကိၢ်တၢ်ဂီၤတၢ်ကီတၢ်ခဲခဲလၢာ်, ဒ်န့ၣ်အသိး ဆၢဂ့ၤဆၢဝါဘၣ်က့ၤ ပပှၤကလုာ်လၢအိၣ်လၢတၢ်လီၢ်ကိးပူၤဒဲး, ကပူၤဒုၣ်ပူၤဒါမၤန့ၢ်အီၣ်ကဲ, ဘၣ်ဆိၣ်ဂ့ၤဘၣ်ဘျုးဘၣ်ဖှိၣ်လၢကစၢ်ယွၤ မ့ၢ်တၢ်ဆၢဂ့ၤဆၢဝါဘၣ်သုလၢအဆိန့ၣ်လီၤ. တနံၤညါအံၤ ကစၢ်ယွၤအကလုၢ်ကထါလၢယသးအိၣ်ဟ့ၣ်ခီဟ့ၣ်နီၤ အိၣ်ဖျါဝဲဒၣ်ဖဲလံာ်ထါစံးထီၣ်ပတြၢၤအယုၢ် 91 ဆၢဖိ 14 တုၤလၢ 16 န့ၣ်လီၤ. လံာ်ထါစံးထီၣ်ပတြၢၤ 91 ဆၢဖိ 14 တုၤလၢ 16 န့ၣ်လီၤ. တဲဝဲဒၣ်, မ့ၢ်အသးစဲဘူးဒီးယၤဒီး, ယကမၤပူၤမၤဖျဲးအီၤ, ယကပာ်ထီၣ်ထီအီၤလၢအသ့ၣ်ညါယမံၤအဃိလီၤ. ကကိးထီၣ်ယၤဒီးယကစံးဆၢအီၤလီၤ. တုၤဘၣ်တၢ်ကိၢ်တၢ်ဂီၤဒီးယကအိၣ်ဒီးအီၤ, ယကမၤပူၤမၤဖျဲးအီၤဒီးမၤလၤကပီၤလီၤ. ယကဒုးမံသူၣ်မံသးအီၤလၢတၢ်အိၣ်ကၢအိၣ်ခိၣ်, ဒီးယကဒုးထံၣ်အီၤလၢယတၢ်အုၣ်က့ၤခီၣ်က့ၤလီၤ. တနံၤညါအံၤ ကစၢ်ယွၤအကလုၢ်ကထါလၢ ယသးအိၣ်ပာ်လီၤတၢ်ဂ့ၢ်လၢတနံၤညါအံၤ မ့ၢ်ဝဲဒၣ် စဲဘူးဒီးယွၤ, စဲဘူးဒီးယွၤ, လံာ်မဲာ်ဖျၢၣ်အိၣ်ဒၣ်လွံၢ်ဖျၢၣ်ဖိလီၤ. စဲဘူးဒီးယွၤ, တၢ်တခါလၢပသးစဲအီၤန့ၣ် ပတအဲၣ်ဒိးလီၤဖးဒီးအီၤဘၣ်, ပတအဲၣ်ဒိးအိၣ်ယံၤဒီးအီၤဘၣ်. ဒ်န့ၣ်အသိး ကစၢ်ယွၤလၢပဘူၣ်အီၤဘါအီၤတဂၤ အဝဲဒၣ်အဲၣ်ပှၤဒိၣ်နီၢ်မးလီၤ. အဃိန့ၣ်ဒီး အဝဲဒၣ်အသးအိၣ်လၢ ပကသးစဲဘူးဒီးအီၤ, ပကသးစဲဒီးအီၤ, ပတဟးဖးဒီးအီၤနီတဘျီဘၣ်န့ၣ် ပကစၢ်ယွၤလၢပဘါအီၤတဂၤ အသးအိၣ်ဝဲဒၣ်ဒ်န့ၣ်လီၤ. အဃိန့ၣ်ဒီးတၢ်ဂ့ၢ်အိၣ်စ့ၢ်ကီးခံမံၤလၢတနံၤညါအံၤလၢယသးအိၣ်ဟ့ၣ်ခီဟ့ၣ်နီၤန့ၣ်လီၤ. တၢ်တၢတမံၤ စဲဘူးဒီးယွၤလၢတၢ်ဆီၣ်လီၤသးဒီးတၢ်ဘါထုကဖၣ်, စဲဘူးဒီးယွၤလၢတၢ်ဆီၣ်လီၤသးဒီးတၢ်ဘါထုကဖၣ်. ပမ့ၢ်ကွၢ်က့ၤလၢလံာ်ခံကွဲးနီၣ်တၢ်ဆၢဖးဒိၣ် 7 ဆၢဖိ 14 န့ၣ် တဲဝဲဒၣ်, ယပှၤဂီၢ်မုၢ်လၢတၢ်ကိးလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်တၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအအိၣ်ဒီး ယကဒိကနၣ်လၢမူခိၣ်, ဒီးပျၢ်တၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. စဲဘူးဒီးယွၤလၢတၢ်ဆီၣ်လီၤသး, တၢ်ဆီၣ်လီၤသးဖဲအံၤန့ၣ်န့ၣ် ယအဲၣ်ဒိးတဲလၢတၢ်ပီၢ်ယၢ်လီၤက့ၤပသးလီၤ. လံာ်ထါစံးထီၣ်ပတြၢၤ 51 ဆၢဖိ 17 တဲဝဲဒၣ်, ယွၤအတၢ်လုၢ်န့ၣ် မ့ၢ်တၢ်သူၣ်ကၢ်သးလီၤလီၤ. တၢ်သူၣ်ကၢ်သးလီၤဒီးတၢ်ပီၢ်ယၢ်လီၤက့ၤပသးန့ၣ် ယွၤဧၢ, နတမၤဘၣ်အီၤတရီတပါဘၣ်. အဃိန့ၣ်န့ၣ် ကစၢ်ယွၤသးလီဝဲဒၣ်လၢပကအိၣ်စဲဘူးဒီးလၢတၢ်ဆီၣ်လီၤသးလၢအမ့ၢ်ဝဲဒၣ် တၢ်ပီၢ်ယၢ်လီၤက့ၤပသး ဒီးအိၣ်ဒီးတၢ်ဘါထုကဖၣ် တၢ်ဃ့သကွံာ်ကညးလၢကစၢ်ယွၤန့ၣ်လီၤ. ပမ့ၢ်ကွၢ်က့ၤလၢလံာ်ယိၤနါ အဆၢဖးဒိၣ် 3, ပမ့ၢ်ဖးလၢလံာ်ယိၤနါအဆၢဖးဒိၣ် 3 ဒီတဆၢညါန့ၣ်န့ၣ် ပာ်ဖျါထီၣ်ဝဲဒၣ်လၢ စီၤယိၤနါ ဖဲကစၢ်ယွၤကိးထီၣ်အီၤခံဘျီတဘျီ လၢအဝဲဒၣ်ကဘၣ်လဲၤတဲဝဲဒၣ်ပှၤနံၤနဝ့ဖိသ့ၣ်တဖၣ် လၢကပီၢ်ယၢ်လီၤက့ၤအသးလီၤ. ဒီးတၢ်လၢစီၤယိၤနါန့ၣ်န့ၣ် အဝဲဒၣ်အနီၢ်ကစၢ်ဒၣ်ဝဲဘၣ်ဆီၣ်လီၤက့ၤအသးလီၤ, ဒီးဘၣ်ပီၢ်ယၢ်လီၤက့ၤအသးလီၤ. ဘၣ်မနုၤလဲၣ်န့ၣ်န့ၣ် ပမ့ၢ်တဲလၢအဖုၣ်န့ၣ်န့ၣ် အဝဲဒၣ်နီၢ်ကစၢ်ဒၣ်ဝဲ ဖဲကစၢ်ယွၤကိးထီၣ်အီၤတၢတဘျီန့ၣ်န့ၣ် အဝဲဂ့ၢ်လိာ်ဝဲ လၢကလဲၤတဲဘၣ်ပှၤနံၤနဝ့ဖိ အဝဲဒၣ်လဲၤဝဲဒၣ်ဆူတၤၡံၣ်, ဒိးထီၣ်ကဘီလၢတၤၡံၣ်ဒီးလဲၤဝဲ ဆိကမိၣ်လၢအပူၤလံတပူၤဘၣ်, ကစၢ်ယွၤဒုးလီၤဘၣ်ကလံၤမုၢ် လၢကဘီတဘ့ၣ်န့ၣ် အလဲၤတၢ်ဆၢကတီၢ်, ပမ့ၢ်တဲလၢအဖုၣ်န့ၣ်န့ၣ် ပှၤကဘီဖိသ့ၣ်တဖၣ်ပျံၤတၢ်ဖုးတၢ် ဂုာ်ကျဲးစၢးဝဲ ဒ်သိးလၢ ကဘီကအိၣ်ပတုာ်, ကလံၤမုၢ်ကအိၣ်ပတုာ်, ဒီးအဝဲသ့ၣ်တဖၣ်သုတတုၤဆူတၢ်ဟးဂီၤအပူၤဘၣ်န့ၣ်လီၤ. ဘၣ်ဆၣ်သနာ်က့ဒီး ကလံၤမုၢ်တအိၣ်ပတုာ်ဘၣ်, အမဲာ်ညါန့ၣ်န့ၣ် ဆူၣ်ထီၣ်ဝဲဒၣ်န့ၣ်လီၤ. အဝဲအံၤမ့ၢ်တၢ်ဟဲလၢကစၢ်ယွၤလီၤ. မ့ၢ်တၢ်ဟဲလၢကစၢ်ယွၤ, အဃိန့ၣ်ဒီး ပှၤကဘီဖိသ့ၣ်တဖၣ် မၤကွၢ်ဝဲ ဖးတၢ်ဖးဒီးလၢခံကတၢၢ်န့ၣ် ထံၣ်ဘၣ်ဝဲဒၣ်လၢ အတၢ်ဖးန့ၣ်လီၤဘၣ်ဝဲဒၣ်လၢစီၤယိၤနါ ကလံၤမုၢ်ဘၣ်ပှၤန့ၣ် မ့ၢ်ဒၣ်လၢစီၤယိၤနါအဃိလီၤ. မၤတၢ်ကမၣ်လီၤ. အဃိန့ၣ်ဒီး ပှၤကဘီခိၣ်န့ၣ်န့ၣ် တဲဘၣ်ဝဲဒၣ်စီၤယိၤနါ, ဒ်သိးဒီး ကလံၤမုၢ်ကအိၣ်ပတုာ်န့ၣ် ပဘၣ်မၤဒ်လဲၣ်. စီၤယိၤနါနီၢ်ကစၢ်ဒၣ်ဝဲတဲဝဲဒၣ်, တ့ၢ်လီၤကွံာ်ယၤလၢပီၣ်လဲၣ်ပူၤ, ဒီးကလံၤမုၢ်န့ၣ်ကအိၣ်ပတုာ်ဝဲဒၣ်န့ၣ်လီၤ. ဒီးထဲန့ၣ်အဆၢကတီၢ်န့ၣ်န့ၣ် ပှၤကဘီခိၣ်ဒီးကဘီဖိသ့ၣ်တဖၣ် ဃ့ဝဲဒၣ်လၢကစၢ်ယွၤတဂၤအံၤန့ၣ် သုတပာ်တၢ်သွံၣ်လၢအဖီခိၣ်တဂ့ၤ, ဒီးလၢအလိၤတဂ့ၤ. အဃိန့ၣ်ဒီး လၢခံကတၢၢ်န့ၣ်န့ၣ် တ့ၢ်လီၤကွံာ်ဝဲဒၣ်စီၤယိၤနါ ဒီးကလံၤမုၢ်န့ၣ်အိၣ်ပတုာ်လီၤ. သနာ်က့န့ၣ်န့ၣ် စီၤယိၤနါ အနီၢ်ကစၢ်ဒၣ်ဝဲ ကစၢ်ယွၤကတဲာ်ကတီၤညၣ်လၢအဂီၢ်လီၤ. ညၣ်ဖးဒိၣ်တဘိန့ၣ်ဟဲယူၢ်လီၤ, ဒီးအဝဲဘၣ်အိၣ်ဝဲဒၣ်လၢညၣ်ဟၢဖၢပူၤ 3 နံၤ 3 နၤ, တအီၣ်ဘၣ်တၢ်နီတမံၤဘၣ်. ဖဲန့ၣ်ဆၢကတီၢ်န့ၣ် အဝဲအိၣ်ဒီးသးလၢအပီၢ်ယၢ်လီၤက့ၤသးလီၤ. ဘါထုကဖၣ်ဝဲဒၣ်, တအီၣ်ဘၣ်တၢ်ဘၣ်, န့ၢ်ဝဲဒၣ်တၢ်ဆၢကတီၢ်တၢ်ခွဲးတၢ်ယာ်လၢ တခါလၢ ခီပညီန့ၣ် ဒုးဘၣ်တၢ်အီၣ် တအီၣ်ဘၣ်တၢ်နီတမံၤဘၣ်, အိၣ်ဒီးတၢ်ဃ့သကွံၢ်ညါ, ဘါထုကဖၣ်လၢကစၢ်ယွၤ, ဒီးလၢခံကတၢၢ်န့ၣ် ကစၢ်ယွၤမၢဝဲဒၣ်ညၣ်ဖးဒိၣ်တဘိန့ၣ် ဘူးထီၣ်က့ၤအီၤ ဒီးအဝဲဒၣ် အသးသမူပူၤဖျဲးဝဲဒၣ်န့ၣ်လီၤ. အဃိန့ၣ်ဒီး အလံာ်ယိၤနါအဆၢဖးဒိၣ် 3 ဒီး 1 ဆၢညါန့ၣ် ပာ်ဖျါထီၣ်ဝဲဒၣ်လၢ အခီၣ်ထံးန့ၣ် ပာ်ဖျါထီၣ်ဝဲဒၣ်လၢ စီၤယိၤနါန့ၣ် ကစၢ်ယွၤကိးထီၣ်ခံဘျီတဘျီလၢကဘၣ်လဲၤတဲဝဲဒၣ် ပှၤနံၤနဝ့ဖိသ့ၣ်တဖၣ်, ဘၣ်မနုၤလဲၣ်န့ၣ် ကစၢ်ယွၤထံၣ်ဝဲဒၣ်လၢ ပှၤနံၤနဝ့ဖိန့ၣ် အတၢ်ဒဲးဘးဟဲထီၣ်တုၤလၢအမဲာ်ညါလံ. ဒီးအဃိန့ၣ်န့ၣ် ကစၢ်ယွၤတဲဘၣ်ဝဲဒၣ်စီၤယိၤနါ လဲၤဒီးတဲဘၣ်ပှၤနံၤနဝ့ဖိသ့ၣ်တဖၣ် လၢတၢ်အၢတၢ်သီဒီးကပီၢ်ယၢ်လီၤက့ၤသးအဂီၢ်နီၤ. အဃိန့ၣ်ဒီး ပမ့ၢ်တဲလၢအဖုၣ်န့ၣ်န့ၣ် စီၤယိၤနါန့ၣ် ပီၢ်ယၢ်လီၤက့ၤသးဒီး အဝဲဒၣ်ဒိကနၣ်က့ၤကစၢ်ယွၤအကလုၢ်, ဒီးအဝဲဒၣ်လဲၤတဲဘၣ်ဝဲဒၣ်ပှၤနံၤနဝ့ဖိ, လဲၤတဲဘၣ်ဝဲဒၣ်ပှၤနံၤနဝ့ဖိဒီး ပှၤနံၤနဝ့ဖိသ့ၣ်တဖၣ်န့ၣ်န့ၣ် တုၤလၢအနၢ်ဟူဘၣ်ဝဲဒၣ် တၢ်ကလုၢ်လၢကစၢ်ယွၤဟ့ၣ်တၢ်ပလီၢ်ခီဖျိလၢစီၤယိၤနါန့ၣ် အိၣ်က့ၤဒၣ်အနံၤ 40 လီၤ. သုမ့ၢ်ပီၢ်ယၢ်လီၤသးပီၢ်ယၢ်, သုမ့ၢ်တပီၢ်ယၢ်ဘၣ်ဒ်န့ၣ် သုကတုၤလၢတၢ်ဟးဂီၤသပှၢ်ကတၢၢ်လီၤ. အဃိန့ၣ်န့ၣ် ပှၤနံၤနဝ့ဖိသ့ၣ်တဖၣ် စးထီၣ်လၢစီၤပၤ ပဒိၣ်ပပှၢ် ထံဖိကီၢ်ဖိ ကမျၢၢ် ဒ်န့ၣ်အသိး ဆၣ်ဖိကီၢ်ဖိ ခဲလၢာ်ခဲဆ့န့ၣ် အဝဲသ့ၣ်တဖၣ်အိၣ်ဒီးတၢ် ဆီၣ်လီၤက့ၤသးလၢကစၢ်ယွၤအမဲာ်ညါ, ဒုၣ်တၢ်အီၣ်တၢ်အီ ကျၢၢ်ဘၢအသးလၢထၢၣ်တၢ်ကံးညာ်, ပာ်ဖျါထီၣ်ဝဲဒၣ်အတၢ်ဆီၣ်လီၤသး, ဒ်န့ၣ်အသိး ဃၣ်က့ၤအသးလၢကျဲအၢကျဲသီအအိၣ်. အဃိန့ၣ်န့ၣ် ကစၢ်ယွၤဒိကနၣ်အဝဲသ့ၣ်တဖၣ် အတၢ်ပီၢ်ယၢ်လီၤက့ၤသး, ပမ့ၢ်ကွၢ်က့ၤဖဲ လံာ်ယိၤနါအဆၢဖးဒိၣ် 3 အဆၢဖိ 10 န့ၣ်တဲဝဲဒၣ်, ဒီးယွၤထံၣ်ဘၣ်အမၤတၢ်တဖၣ်လၢအဃၣ်ကွံာ်အသးလၢအကျဲအၢလီၤ. ဒီးယွၤပီၢ်ယၢ်လီၤက့ၤအသးလၢတၢ်အၢလၢအစံးလၢသးကမၤအီၤ, ဒီးတမၤဘၣ်ဝဲဘၣ်. အဃိန့ၣ်န့ၣ် ပှၤနံၤနဝ့ဖိသ့ၣ်တဖၣ် အိၣ်ဒီးတၢ်ပီၢ်ယၢ်လီၤက့ၤသး နီၢ်နီၢ် ကစၢ်ယွၤထံၣ်ဝဲအဃိန့ၣ် ကစၢ်ယွၤကစံၣ်ညီၣ်အဝဲသ့ၣ်တဖၣ်အဂီၢ်န့ၣ် ကစၢ်ယွၤတစံၣ်ညီၣ်လၢၤဘၣ်. ကစၢ်ယွၤတဲဘၣ်ဝဲဒၣ်စ့ၢ်ကီး စီၤယိၤနါလၢ ယသးလီဝဲဒၣ် ပမ့ၢ်ကွၢ်က့ၤလၢလံာ်ယိၤနါအဆၢဖးဒိၣ် 4, လံာ်ယိၤနါန့ၣ်အိၣ်ဒၣ်လွံၢ်ဆၢ, အဆၢဖးဒိၣ်လွံၢ်ဆၢလီၤ. အဆၢဖးဒိၣ် 4 အဆၢဖိ 11 န့ၣ် တဲဝဲဒၣ်, ဒီးနံၤနဝ့ဝ့ၢ်ဖးဒိၣ်တဖျၢၣ်န့ၣ် ဖဲပှၤလၢတသ့ၣ်ညါအစုထွဲဒီးအစုစ့ၣ်အဆၢဘၣ် အိၣ်ဝဲ 1 ကလးအဘျီ 12 ဒီးအဘျဲၣ်, ဒီးဆၣ်ဖိကီၢ်ဖိအဒၢအါအါကလဲာ်န့ၣ်, ယဲဒၣ်အံၤ ယတသးလီအီၤဘၣ်ဧါ. အဝဲန့ၣ်န့ၣ် မ့ၢ်ဝဲဒၣ်ကစၢ်ယွၤကတိၤတၢ်ဒီး စီၤယိၤနါ 1 ကလး 12 ဘျီ အခီပညီန့ၣ် တကလီၢ် 2 ကလးအဘျဲၣ်, အန့ၣ်မ့ၢ်ဒၣ်ပှၤဖိသၣ်လီၤ လၢအတသ့ၣ်ညါစုစ့ၣ်စုထွဲဘၣ်. ကစၢ်ယွၤတဲဝဲဒၣ် မ့ၢ်ယတသးလီပှၤသ့ၣ်တဖၣ်ဘၣ်ဧါ. အါန့ၢ်န့ၣ်န့ၣ် ပှၤလၢအတမ့ၢ်ပှၤဖိသၣ်န့ၣ် ကအိၣ်ဝဲဒၣ်ဒီဒူၣ်ဒီထၢလီၤ. အဃိန့ၣ်ဒီး ကစၢ်ယွၤ တအဲၣ်ဒိးဝဲဒၣ်လၢဖိမုၣ်ဖိခွါဖိလံၤသ့ၣ်တဖၣ်ကတုၤဆူတၢ်ဟးဂီၤအပူၤဘၣ်. ကစၢ်ယွၤအဲၣ်ဒိးဝဲဒၣ်လၢဖိမုၣ်ဖိခွါသ့ၣ်တဖၣ်ကအိၣ်ဒီးတၢ်ပီၢ်ယၢ်လီၤက့ၤသး, ကစၢ်ယွၤ သးအိၣ်ဝဲဒၣ်လၢဖိမုၣ်ဖိခွါလၢအစူၢ်က့ၤနာ်က့ၤအီၤသ့ၣ်တဖၣ် ကပီၢ်ယၢ်လီၤက့ၤသးန့ၣ်လီၤ. အဃိန့ၣ်ဒီး ဒ်ပှၤနံၤနဝ့ဖိသ့ၣ်တဖၣ် ပီၢ်ယၢ်လီၤက့ၤအသး, စီၤယိၤနါဝဲဒၣ်ပီၢ်ယၢ်လီၤက့ၤသး ဆီၣ်လီၤက့ၤအသး, ဒီးအဝဲသ့ၣ်တဖၣ်ပူၤဖျဲးထီၣ်ကွံာ်ဝဲဒၣ်လၢ တၢ်စံၣ်ညီၣ်ဃၣ်, ပူၤဖျဲးထီၣ်ဝဲဒၣ်လၢတၢ်အၢတၢ်သီသ့ဝဲဒၣ်အသိးန့ၣ်, ကစၢ်ယွၤလိၣ်ဘၣ်စ့ၢ်ကီးနၤယၤလၢမုၢ်မဆါတနံၤညါအံၤ လၢပကအိၣ်စဲဘူးဒီးယွၤ, ဒီးဆီၣ်လီၤပသး ခီဖျိလၢတၢ်ပီၢ်ယၢ်လီၤက့ၤပသးဒီး ဘါထုကဖၣ်တၢ်လၢကစၢ်ယွၤအအိၣ်, ကစၢ်ယွၤကဒိကနၣ်ပတၢ်ထုကဖၣ်, ဒီးမၤပူၤမၤဖျဲးပှၤလၢ တၢ်ကီတၢ်ခဲ တၢ်ကိၢ်တၢ်ဂီၤ တၢ်အၢတၢ်သီခဲလၢာ်ခဲဆ့အပူၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်တၢတခါ, ဒီးတၢ်ခံခါတခါ တၢ်ခံတခါတခါန့ၣ် စဲဘူးဒီးယွၤလၢနတၢ်ပိာ်အခံတုၤအကတၢၢ်, စဲဘူးဒီးယွၤလၢနတၢ်ပိာ်အခံတုၤအကတၢၢ်. လံာ်ဧ့ၤဘြံၤအဆၢဖးဒိၣ် 10 အဆၢဖိ 39 န့ၣ်တဲဝဲဒၣ်, မ့မ့ၢ်ပဝဲဒၣ်အံၤ ပတမ့ၢ်ဘၣ်ပှၤလၢအဂုၤက့ၤအသးဆူတၢ်ဟးဂီၤအပူၤဘၣ်. မ့မ့ၢ်ပှၤလၢအစူၢ်က့ၤနာ်က့ၤတၢ်ပၢလၢတၢ်အုၣ်က့ၤခီၣ်က့ၤအီၤလီၤ. ကစၢ်ယွၤ အဝဲဒၣ်နီၢ်ကစၢ်ဒၣ်ဝဲ သးအိၣ်ဝဲဒၣ် လၢပကသးစဲဘူးဒီး ပကပိာ်အခံတုၤလၢအကတၢၢ်လီၤ. ပသုတပိာ်အခံတကူာ်လၢ်တဖၣ်အဖီဒီး ဟးသဒၣ်ကွံာ်အီၤ လဲၤသဒၣ်ကွံာ်အီၤ ပာ်တ့ၢ်ကွံာ်အီၤတဂ့ၤ. အဝဲဒၣ်န့ၣ်တပာ်တ့ၢ်ပှၤနီတဘျီဘၣ်. ထီဘိန့ၣ် အကလုၢ်တီဝဲဒၣ်ဒီးပှၤန့ၣ်လီၤ. ပမ့ၢ်ကွၢ်က့ၤဖဲလံာ် 2 စီၤပၤ အဆၢဖးဒိၣ် 2 ဆၢဖိ 1 တုၤလၢ 14 န့ၣ် ပာ်ဖျါထီၣ်ဝဲဒၣ် ကစၢ်ယွၤအခ့အပှၤခံဂၤန့ၣ်လီၤ. ကစၢ်ယွၤအခ့အပှၤခံဂၤ လၢအမ့ၢ်ဝဲဒၣ် စီၤအ့လံယၤ ဒီးစီၤအလံၤၡါန့ၣ်လီၤ. အဝဲသ့ၣ်တဖၣ်မ့ၢ်ကစၢ်အခ့တၢ်ပှၤ ကစၢ်အခ့အပှၤန့ၣ်လီၤ. အဃိန့ၣ်ဒီး ပမ့ၢ်ကွၢ်က့ၤ ဖဲအဆၢဖိ လံာ် 2 စီၤပၤ အဆၢဖးဒိၣ် 2 အဆၢဖိ 1 တုၤလၢ 14, 1 တုၤလၢ 14 န့ၣ် လီၤဆီဒၣ်တၢ် အဆၢဖိ 1 န့ၣ် တဲဝဲဒၣ်, ဒီးတုၤယွၤကဟ့ၣ်ထီၣ်စီၤအ့လံယၤဆူမူခိၣ်လၢကလံၤသဝံးဒီး တၢ်မၤအသးလၢစီၤအ့လံယၤလဲၤဝဲဒီးစီၤအလံၤၡါလၢကံၤလကၤလးလီၤ. တဲလၢကံၤလကၤလးန့ၣ် ဝံအ့လံယၤတချုးဒံးလၢကစၢ်ယွၤဟံးထီၣ်ဒံးအီၤဘၣ်န့ၣ် ပိာ်လီၤအခံဒီး ဝံအလံၤၡါ ဒီးလဲၤသကိးဝဲဒၣ်ဆူကံၤလကၤလး, ဒီးဖဲအလဲၤတုၤဝဲဒၣ်ဖဲဘ့းသ့လး အဆၢကတီၢ်န့ၣ်န့ၣ် အဝဲ ဝံအ့လံယၤန့ၣ် တဲဝဲဒၣ် ဝံအလံၤၡါန့ၣ် အိၣ်ခိးယၤဖဲအံၤ, ကစၢ်ယွၤမၢယလဲၤလၢဘ့းသ့လး. ဒီးဝံအလံၤၡါတဲဆၢအီၤဒ်လဲၣ်, ယွၤမူဝဲဒီးနသးမူဝဲ, ယတလီၤဖးဒီးနၤဘၣ်. အခီပညီန့ၣ် မုၢ်ဂ့ၤဖှီၣ်ဂ့ၤန့ၣ် ယကပိာ်နခံလီၤ. ယကလဲၤလီၤ. ဖဲနလဲၤန့ၣ် ယကလဲၤလီၤ. အဃိန့ၣ်ဒီး ပိာ်လီၤခံခံဂၤန့ၣ်, ဒီးတၢ်လီၢ်ခံတီၤတတီၤ လဲၤကဒီးဝဲဒၣ်လၢယရံၤဃိ, တၢ်လီၢ်ခံတီၤဒီး ဝံအ့လံယၤန့ၣ် တဲဘၣ်ကဒီးဝဲဒၣ်ဝံအလံၤၡါ, အိၣ်ခိးပာ်စၢၤဖဲအံၤ, ကစၢ်ယွၤမၢယလဲၤလီၤလၢအဝဲယရံၤဃိ, ဒီးဝံအလံၤၡါန့ၣ် တဲကဒီးဝဲဒၣ်, ယွၤမူဝဲနသးမူဝဲ ယတလီၤဖးဒီးနၤဘၣ်. အဃိန့ၣ်ဒီး တဲဝဲတန့ၢ်ဘၣ်အဃိန့ၣ် ဘၣ်ပိာ်လီၤခံလီၤ, ပိာ်လီၤခံကဒီးလၢယရံၤဃိ, ဒီးတၢ်လီၢ်လၢအဂၤကတၢၢ်, တၢ်လီၢ်လၢအဂၤတတီၤမ့ၢ်ဝဲဒၣ် ယၤဒ့ၣ်, လဲၤတုၤဝဲဒၣ်လၢထံကျိယၤဒ့ၣ်, အဃိန့ၣ်ဒီး ဝံအ့လံယၤတဲဘၣ်ကဒီးဝဲဒၣ် ဝံအလံၤၡါလီၤ. တၢ်ကတိၤမ့ၢ်ဒၣ်ဒ်လီၢ်လီၢ်လီၤ, တဖျၢၣ်ဃီလီၤ. အိၣ်ခိးယၤဖဲအံၤ, ကစၢ်ယွၤမၢယလဲၤလီၤလၢယၤဒ့ၣ်, ဒီးအဝဲတဲဝဲဒၣ်လၢ ယွၤမူဝဲနသးမူဝဲ, ယတလီၤဖးဒီးနၤဘၣ်. အဃိန့ၣ်ဒီး ဝံအ့လံယၤ တဲဘၣ်ဝဲဒၣ်ဝံအလံၤၡါန့ၣ်သၢဘျီ, ဘၣ်ဆၣ်သနာ်က့ဒီး ဝံအလံၤၡါစံးဆၢက့ၤတၢ်စံးဆၢမ့ၢ်ဒၣ်တဖျၢၣ်ဃီတထံၣ်လီၢ်လီၢ်လီၤ. တဟးဖးဒီးဝံအ့လံယၤနီတဘျီဘၣ်. အဃိန့ၣ်ဒီး တုၤလၢ အဝဲသ့ၣ်တဖၣ်ခံဂၤလဲၤခီဂာ်ဝဲဒၣ်ယၤဒ့ၣ်ထံကျိနံၤ တုၤဝဲဒၣ်အကဘၣ်ခီဂာ်ဝဲဒၣ်အဆၢကတီၢ်န့ၣ်န့ၣ် အတဲဝံအ့လံယၤလၢကအိၣ်ခိးတၢ် သနာ်က့န့ၣ် ဝံအ့လံယၤတအိၣ်ခိးဘၣ်အဃိန့ၣ်ဒီး လၢခံကတၢၢ်န့ၣ်န့ၣ် အဝဲသ့ၣ်တဖၣ် ဘၣ်လဲၤခီဝဲလီၤ. တချုးလၢအခီဝဲဒၣ်န့ၣ်န့ၣ် ဝံအ့လံယၤမၤဝဲဒၣ်ဒ်လဲၣ်န့ၣ်န့ၣ် အဝဲဟံးန့ၢ်ဝဲဒၣ်အယၣ်ဒီးထူထီၣ်ဝဲ, ဒီးတီၢ်လီၤဝဲဒၣ်ထံကျိယၤဒ့ၣ်န့ၣ်, တီၢ်လီၤဝဲဒၣ်ထံကျိယၤဒ့ၣ် ဒီးထံန့ၣ်နီၤဖးလီၤအသးခံခီ, ဒီးအဝဲသ့ၣ်ခံဂၤန့ၣ် ခီဂာ်ဝဲဒၣ် ယၤဒ့ၣ်ထံကျိန့ၣ် ဂ့ၤဘၣ်ဘၣ်လီၤ. ဒီးတုၤလၢအခီဂာ်ထံကျိယၤဒ့ၣ် ဝံၤဘျီန့ၣ်န့ၣ် တၢ်မၤအသးလၢဝံအ့လံယၤန့ၣ် သံကွၢ်ဝဲဒၣ် ဝံအလံၤၡါ, ပမ့ၢ်တဲလၢပကျိာ်န့ၣ်န့ၣ် နဟဲပိာ်ယခံတုၤလၢခဲလံ, တချုးဒံးလၢတၢ်ဟံးထီၣ်ယၤဘၣ်န့ၣ်န့ၣ် တၢ်လၢနသးအိၣ်ဃ့လၢယကမၤန့ၢ်နၤ, တၢ်လၢနသးအိၣ်ဃ့လၢယကဟ့ၣ်နၤန့ၣ် မ့ၢ်တၢ်မနုၤလဲၣ်န့ၣ် တဲဘၣ်ယၤတက့ၢ်. ဒီးနမ့ၢ်ကွၢ်ဖဲ 2 စီၤပၤ အဆၢဖးဒိၣ် 2 ဆၢဖိ 9 န့ၣ် တဲဆၢဝဲဒၣ်ဒ်လီၤ. တဲဝဲဒၣ် ဝံအ့လံယၤ တဲဝဲဒၣ်ဒ်လဲၣ်န့ၣ်, ဒီးတုၤအလဲၤခီဂာ်ကွံာ်ဒီးတၢ်မၤအသးလၢ စီၤအ့လံယၤစံးဘၣ်စီၤအလံၤၡါ, တၢ်တချုးဟံးထီၣ်ကွံာ်ဒံးဘၣ်ယၤလၢနၤဒီးဃ့တၢ်လၢယကမၤလၢနဂီၢ်တက့ၢ်. ဒီးစီၤအလံၤၡါစံးဝဲဒၣ်, မ်နသးခံစးအိၣ်လၢယလိၤတက့ၢ်. အဝဲဒၣ်တဃ့ဝဲဒၣ်တၢ်ထူးတၢ်တီၤ, တဃ့ဝဲဒၣ်တၢ်လၢအဂုၤအဂၤနီတမံၤဘၣ်. ဃ့ဝဲဒၣ်လၢ ဝံ အ့လံယၤအသးခံစးကအိၣ်လၢအလိၤန့ၣ်လီၤ. အဃိန့ၣ် ဝံအ့လံယၤနီၢ်ကစၢ်ဒၣ်ဝဲ တဲဝဲဒၣ်နဃ့တၢ်လၢအကီတမံၤလီၤ. ဘၣ်ဆၣ်သနာ်က့ဒီး ဖဲယက့ၤထီၣ်အဆၢကတီၢ်န့ၣ် နမ့ၢ်ထံၣ်ယၤန့ၣ်န့ၣ် တၢ်ကမၤအသးဒ်သိးနဃ့အသိးလီၤ. နကန့ၢ်ဘၣ်လီၤ. မ့ၢ်တဲလၢပနၢ်ပၢၢ်အီၤညီန့ၣ် နကန့ၢ်ဘၣ်လီၤ. နမ့ၢ်တထံၣ်ထွဲယခံဘၣ်ဒ်န့ၣ် အဝဲန့ၣ်တၢ်ကဲထီၣ်သးလၢနဂီၢ်တသ့ဘၣ်. ဒီးလံာ်စီဆှံပာ်ဖျါထီၣ်ဝဲဒၣ်ဖဲ 11 န့ၣ်, 2 စီၤပၤ 2:11 န့ၣ်, ဒီးတၢ်မၤအသးလၢအဝဲသ့ၣ်လဲၤတၢ်, ဒီးကတိၤတၢ်ဒီးကွၢ်ကွၢ်, လ့ၣ်ကဟၣ်မ့ၣ်အူ, ဒီးကသ့ၣ်မ့ၣ်အူတဖၣ်မၤလီၤဖှးအဝဲခံဂၤ, ဒီးစီၤအ့လံယၤလဲၤထီၣ်ဆူမူခိၣ်လၢကလံၤသဝံးအပူၤလီၤ. ခီပညီန့ၣ် ဖဲအဝဲသ့ၣ်တဖၣ်ကတိၤသကိးတၢ်ခံဂၤအဆၢကတီၢ်န့ၣ်န့ၣ် အဝဲ ကသ့ၣ် လ့ၣ်ကဟၣ်မ့ၣ်အူ, လ့ၣ်ကဟၣ်မ့ၣ်အူဒီးကသ့ၣ်မ့ၣ်အူတဖၣ်န့ၣ် ဟဲလီၤဝဲဒၣ်ဒီး ထုးထီၣ်ကွံာ်ဝဲဒၣ် ဝံအ့လံယၤဆူမူခိၣ်လၢကလံၤသဝံးအပူၤ, ဒီးဝံအ့လံၡါန့ၣ် ဘၣ်အိၣ်တ့ၢ်ဝဲဒၣ်န့ၣ်လီၤ. အဃိန့ၣ်န့ၣ် ဖဲဝံအ့လံယၤဘၣ်တၢ်က့ၤစိာ်ထီၣ်ကွံာ်အီၤအဆၢကတီၢ်န့ၣ်န့ၣ် အဝဲ ဒ်ဝံအ့လံၡါမုၢ်လၢ်ဝဲ ဒီးဆၢထံၣ်ဘၣ်ဝဲဒၣ်အသိးန့ၣ်န့ၣ် ဝံအ့လံယၤအယၣ်န့ၣ် လီၤတဲာ်ဝဲဒၣ်. အဆၢဖိ 14 န့ၣ် တဲဝဲဒၣ်လၢ ဒီးဟံးန့ၢ်စီၤအ့လံယၤအယၣ်လၢအလီၤတဲာ်လၢအလိၤ, ဒီးတီၢ်ထံဒီးစံးဝဲဒၣ်, ယွၤ စီၤအ့လံယၤအကစၢ်န့ၣ်မ့ၢ်အအိၣ်ဖဲလဲၣ်. ဒီးတီၢ်ထံဝံၤဒီးထံသ့ၣ်ဖးအသးဆူအံၤဆူန့ၣ်, ဒီးစီၤအ့လံၡါခီဂာ်ဝဲလီၤ. ယၣ်လၢအအိၣ်လၢစီၤအ့လံယၤအအိၣ်န့ၣ်န့ၣ် လီၤတဲာ်ဝဲဒၣ်ဆူ စီၤအ့လံၡါအလိၤ, ဒီးဝဲဒၣ် ကဘၣ်က့ၤကဒါက့ၤလီၤ. က့ၤကဒါက့ၤန့ၣ် ကဘၣ်ခီဂာ်ဝဲဒၣ်ထံကျိယၣ်ဒ်အဟဲခီဝဲဒၣ်အသိးလီၤ. အဃိန့ၣ်ဒီး ဒ်သိးဒီးခီဝဲဒၣ်ကသ့အဂီၢ်န့ၣ်န့ၣ် အဝဲဒၣ်ထူထီၣ်စ့ၢ်ကီးဝဲဒၣ် ဝံအ့လံယၤ အယၣ်လၢအလီၤတဲာ်လၢအလိၤ, ဒီးထူထီၣ်ဝဲဒၣ်ဒီး တီၢ်လီၤဝဲဒၣ်ထံကျိယၣ်ဒ့ၣ်, ဒီးထံကျိယၣ်ဒ့ၣ်န့ၣ် သဲးဖးလီၤသးခံခီဒီး အဝဲဒၣ်ခီဂာ်စ့ၢ်ကီးဝဲဒၣ်တၢ်ဒ်အဟဲဝဲဒၣ်ဒီးစီၤအ့လံယၤအသိးန့ၣ်လီၤ. အဃိန့ၣ်ဒီးပထံၣ်ဘၣ်လၢ ဝံအ့လံၡါ အဝဲမ့ၢ်ပှၤတဂၤလၢအသးစဲဘူးဒီး အကစၢ် အသရၣ်, ဒ်ပစံးတၢ်အသိးအသရၣ် ဝံအ့လံယၤ သးစဲဘူးဝဲဒၣ်တုၤလၢအကတၢၢ်, ဒီးဒ်အဝဲဒၣ်လိၣ်ဘၣ်ဝဲဒၣ်လၢကဒိးန့ၢ်ဘၣ်သးခံစးအသိးန့ၣ်ဒီး ပနာ်လၢ သးခံစးလၢအအိၣ်လၢ ဝံအ့လံယၤအလိၤန့ၣ် လီၤဘၣ်လၢအလိၤ. အဃိန့ၣ်ဒီးအဝဲဒၣ်မ့ၢ်စ့ၢ်ကီး ကစၢ်ယွၤအဝံတဂၤလၢကစၢ်ယွၤသူဘၣ်အီၤ အိၣ်ဒီးတၢ်စိတၢ်ကမီၤသ့ၣ်တဖၣ်လီၤလီၤလးလး လၢဒိးန့ၢ်ဘၣ်ဝဲဒၣ်လၢကစၢ်ယွၤန့ၣ်လီၤ. ဒီးပမၤလိန့ၢ်စ့ၢ်ကီးန့ၣ် တၢ်လၢဝံသ့ၣ်တဖၣ်အအိၣ် မ့ၢ်ပှၤသ့ၣ်တဖၣ်လၢအတီလိာ်အသး, တီဒီးကစၢ်ယွၤအတၢ်ဖံးတၢ်မၤ တီလိာ်သးတဂၤဒီးတဂၤတုၤလၢတၢ်အကတၢၢ်. အဃိန့ၣ်ဒီး ကစၢ်ယွၤဆိၣ်ဂ့ၤဆိၣ်ဝါအဝဲသ့ၣ်တဖၣ်, မ့ၢ်ဘၣ်ကွၢ်ဆၢၣ်မဲာ်လဲၤခီဖျိတၢ်ကီတၢ်ခဲတၢ်နးတၢ်ဖှီၣ်အါမံၤအါကလုာ်ဘၣ်ဆၣ်သနာ်က့ဒီး ကစၢ်ယွၤတလဲၤသဒၣ်အီၤနီတဘျီဘၣ်. ကစၢ်ယွၤအိၣ်ဒီးအီၤတဘျီလၢ်လၢ် ဖဲအဝဲသ့ၣ်တဖၣ်ကိးထီၣ်ယွၤန့ၣ်လီၤ. အဃိန့ၣ်ဒီး ပဝဲဒၣ်သ့ၣ်တဖၣ် ပမ့ၢ်အိၣ်စ့ၢ်ကီးဒီးသးလၢအစဲဘူးဒီးကစၢ်ယွၤဒီးပိာ်ကစၢ်ယွၤအခံတုၤလၢအကတၢၢ်န့ၣ် ဒ်ဝံအ့လံယၤအသးခံစး လီၤဘၣ်ဝဲဒၣ်လၢ ဝံအ့လံၡါအလိၤအသိးန့ၣ် ကစၢ်ယွၤအတၢ်ဆိၣ်ဂ့ၤဆိၣ်ဝါ အစးတဖၣ်အစးန့ၣ် ကလီၤဘၣ်စ့ၢ်ကီးလၢပဝဲဒၣ်ကစၢ်ဖိမုၣ်ဖိခွါသ့ၣ်တဖၣ် ခီဖျိလၢပစဲဘူးဒီးကစၢ်ယွၤ ဒီးပိာ်ကစၢ်ယွၤအခံတုၤလၢအကတၢၢ်အဃိန့ၣ်လီၤ. ဒီးတၢ်လၢခံကတၢၢ်တစဲးဖိန့ၣ် ယအဲၣ်ဒိးမၤကတၢၢ်က့ၤအီၤဖဲလံာ်လူၤကၣ် အဆၢဖးဒိၣ် 16 အဆၢဖိ 19 တုၤလၢ 26 လီၤ. အဝဲန့ၣ်ပာ်ဖျါထီၣ်ဝဲဒၣ် တၢ်တဲဖိတခါ လၢကစၢ်ခရံာ်ပာ်ဖျါထီၣ်ဝဲဒၣ်န့ၣ်လီၤ. ပာ်ဖျါထီၣ်ဝဲဒၣ်လၢပှၤထူးပှၤတီၤဒီးပှၤဖှီၣ်ဖိယာ်ဖိစီၤလါစရူးအဂ့ၢ်အကျိၤန့ၣ်လီၤ. နမ့ၢ်ကွၢ်က့ၤဖဲလံာ်လူၤကၣ် 16 ဆၢဖိ 19 တုၤလၢ 26 န့ၣ် ပာ်ဖျါထီၣ်ဝဲဒၣ်လၢပှၤထူးပှၤတီၤတဂၤန့ၣ် အဝဲထူးတီၤ တၢ်အိၣ်လၢအိၣ်ပှဲၤခဲလၢာ်လီၤ. ဒီးတဲဝဲဒၣ်လၢမုၢ်လၢ်သးခုကိးမုၢ်နံၤမုၢ်နၤဒဲးဒိၣ်ဒိၣ်ကလဲာ်လီၤ. မုၢ်လၢ်သးခုတမ့ၢ်မုၢ်လၢ်သးခုလၢကစၢ်ယွၤအပူၤဘၣ်, မုၢ်လၢ်သးခုလၢဟီၣ်ခိၣ်, တၢ်မုၢ်လၢ်သးခုလၢဟီၣ်ခိၣ်, ဒ်ပစံးတၢ်အသိး တၢ်ကလုာ်ကလိၤတၢ်မၤမုာ်မၤပျီၣ်သးလၢဟီၣ်ခိၣ်သ့ၣ်တဖၣ်အကလုာ်ကလုာ်န့ၣ် အဝဲဒၣ်မၤဝဲဒၣ်ကိးမုၢ်နံၤကိးမုၢ်နၤဒဲး တၢ်လၢကစၢ်ယွၤတဘၣ်သးသ့ၣ်တဖၣ်န့ၣ် မၤဝဲဒၣ်ကိးမုၢ်နံၤကိးမုၢ်နၤဒဲး, အဃိန့ၣ်ဒီးမ့ၢ်ဝဲဒၣ်တၢ်မုၢ်လၢ်သးခုလၢဟီၣ်ခိၣ်လီၤ. ဒီးပှၤဖှီၣ်ဖိယာ်ဖိစီၤလါစရူးန့ၣ်န့ၣ် ပာ်ဖျါထီၣ်ဝဲဒၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ အဝဲဒၣ်န့ၣ်အိၣ်ဒီးအပူၤလီၢ်ပူၤကျဲ, ဒီးအဝဲဒၣ်န့ၣ် လဲၤတၢ်မူအီၣ်သးလၢတၢ်လီၤဆူလီၤပလ့ၤ, အခီပညီန့ၣ် တၢ်အီၣ်တၢ်အီလၢ ပှၤတူာ်ပှၤတီၤစီၢ်နီၤခိၣ်လၢအအီၣ်ဝဲဒၣ်လီၤတဲာ် အဘျဲၣ်အစဲၣ်ဖိန့ၣ် ထၢထီၣ်အီၣ်ဝဲဒၣ်ဒ်န့ၣ်, ဒ်န့ၣ်အသိးအိၣ်ဒီးအပူၤလီၢ်ပူၤကျဲအဃိန့ၣ်န့ၣ် ထွံၣ်ဟဲလ့ၣ်အပူၤလီၢ်ပူၤကျဲ, ထွံၣ်ဟဲလ့ၣ်အပူၤလီၢ်ပူၤကျဲ, အဃိန့ၣ်န့ၣ် အဝဲဒၣ်န့ၣ် ဘၣ်အိၣ် ဘၣ်တူၢ်ဘၣ်ခီၣ်ဘၣ်တၢ်ကီကီခဲခဲနးနးဖှီၣ်ဖှီၣ်လီၤ. ဘၣ်ဆၣ်သနာ်က့ဒီး လံာ်စီဆှံမ့ၢ်တပာ်ဖျါထီၣ်ဝဲဘၣ်ဆၣ်သနာ်က့န့ၣ် ပသ့ၣ်ညါဘၣ်လၢ ပှၤဖှီၣ်ဖိစီၤလါစရူးန့ၣ် အဝဲဒၣ် မုၢ်လၢ်တၢ်လၢကစၢ်ယွၤ, နာ်ကစၢ်ယွၤ အဲၣ်ကစၢ်ယွၤ တုၤလၢအသံတစုန့ၣ်လီၤ. တုၤလၢအသံတစုန့ၣ်လီၤ. အဃိန့ၣ်ဒီး တုၤလၢအသံဘျီန့ၣ် လံာ်စီဆှံပာ်ဖျါထီၣ်ဝဲဒၣ်လၢ ကစၢ်ယွၤအကလူးလၢမူခိၣ်န့ၣ် ဟဲစိာ်ထီၣ်က့ၤအီၤ, ဒီးက့ၤပာ်လၢစီၤအၤဘြၤဟၣ်အသးနါပှၢ်အလိၤလီၤ. အဃိန့ၣ်န့ၣ် အဝဲဒၣ်အိၣ်ဘၣ်ဝဲဒၣ်မုာ်မုာ်ခုၣ်ခုၣ်, တၢ်ဟီၣ်တၢ်ယၢၤ, တၢ်သၣ်ဝံၤလီၤဒိ, တၢ်သၣ်ဝံၤသၣ်စံးသး, ဒ်သိးလၢဟီၣ်ခိၣ်အသိးန့ၣ် တအိၣ်လၢၤဘၣ်. အိၣ်ဒၣ်ထဲတၢ်မုာ်တၢ်ခုၣ် တၢ်သူၣ်ခုသးခု တၢ်သူၣ်ဖှံသးညီလီၤ. အဃိန့ၣ်ဒီး အဝဲဒၣ် ပှၤထူးပှၤတီၤတဂၤန့ၣ်န့ၣ် တဲဝဲဒၣ်ဒ်လဲၣ်န့ၣ် ယကဖးန့ၢ်သုတစဲးဖိ, လံာ်လူၤကၣ်အဆၢဖးဒိၣ် 16 ဆၢဖိ 24, ဒီးကိးထီၣ်ဒီးစံးဝဲဒၣ်, ပၢ်အၤဘြၤဟၣ်ဧၢ, သူၣ်ကညီၤသးကညီၤစၢ်ယၤတက့ၢ်. ဒီးမၢစီၤလါစရူးဘျၢလီၤအစုမုၢ်စိးနါလၢထံကျါ, ဒီးဟဲမၤခုၣ်လီၤယပျ့ၤတက့ၢ်. အဂ့ၢ်ဒ်အံၤ, ယဘၣ်တၢ်နးတၢ်ဖှီၣ်လၢမ့ၢ်လၢ်မ့ၢ်ကဲၤအပူၤအံၤလီၤ. အခီပညီန့ၣ်န့ၣ် စီၤလါစရူးသံလံ, ဒ်န့ၣ်အသိးပှၤထူးပှၤတီၤတဂၤန့ၣ် သံစ့ၢ်ကီးလီၤ. ပှၤထူးပှၤတီၤသံန့ၣ်န့ၣ် အဝဲအိၣ်ဘၣ်တၢ်လီၢ်လၢအတမုာ်ဘၣ်, မ့ၢ်ဒၣ် မ့ၢ်လၢ်မ့ၢ်ကဲၤအလီၢ်, တၢ်ကိၢ်ကိၢ်ကဖးအလီၢ်, သိၣ်ကိၢ်အိၣ်သးကိၢ်ကဲၤ ဘၣ်သးအီသးလၢထံ, တၢ်လီၢ်လၢအတမုာ်တခုဘၣ်လီၤ. အဃိန့ၣ်န့ၣ် စီၤအၤဘြၤဟၣ် အဝဲကိးထီၣ်ဝဲဒၣ်လၢစီၤအၤဘြၤဟၣ် မၢစီၤလါစရူး လဲၤထၢနုာ်လီၤအစုနၢလၢထံကျါဒီး ကၠီလီၤန့ၢ်အီၤလၢယပျ့ၤလိၤန့ၣ် ဒ်သိးယသးကခုၣ်လီၤက့ၤတက့ၢ်. နာ်က့ဒီး စီၤအၤဘြၤဟၣ်တဲဝဲဒၣ် ပၢ်စီၤအၤဘြၤဟၣ်တဲဆၢက့ၤအီၤဒ်လဲၣ်န့ၣ်, သ့ၣ်နီၣ်ထီၣ်က့ၤလၢနအိၣ်လၢဟီၣ်ခိၣ်ချၢ နဘၣ်မုာ်ဘၣ်ခုၣ် နအိၣ်ဘီအိၣ်ညီ, ဒီးသ့ၣ်နီၣ်ထီၣ်က့ၤစ့ၢ်ကီး စီၤလါစရူးလၢအိၣ်မူလၢဟီၣ်ခိၣ်ချၢခါ, ဘၣ်နးဘၣ်ဖှီၣ်ဘၣ်ကီဘၣ်ခဲ, ဘၣ်တူၢ်ဘၣ်ခီၣ်ဘၣ်တၢ်, သ့ၣ်နီၣ်ထီၣ်က့ၤ. ဆၢကတီၢ်ခဲခဲန့ၣ်န့ၣ် ပှၤလၢပအိၣ်သ့ၣ်တဖၣ် မ့ၢ်အဲၣ်ဒိးလဲၤလၢနအိၣ်န့ၣ် လဲၤဝဲတသ့ဘၣ်. ဒီးပှၤလၢနအိၣ်သ့ၣ်တဖၣ်မ့ၢ်အဲၣ်ဒိးဟဲလၢပအိၣ်န့ၣ် ဟဲဝဲတသ့လၢၤဘၣ်. ဘၣ်မနုၤလဲၣ်န့ၣ် တၢ်အဆၢလီၤတဲာ်တုၤလံ, တၢ်အဆၢလီၤတူာ်လံ. အဃိန့ၣ်ဒီး ဒီပုၢ်ဝဲၢ်သးဘိလၢတၢ်အဲၣ်အီၤခဲလၢာ်သ့ၣ်သုဧၢ, ပကသ့ၣ်နီၣ်ထီၣ်က့ၤ တၢ်တဲဖိတခါအံၤ, ပတၢ်အိၣ်မူလၢဟီၣ်ခိၣ်ချၢန့ၣ် မ့ၢ်ဒၣ်တစိၢ်တလီၢ်လီၤ. ပတအိၣ်မူလီၤစိၤလီၤထီ လီၤထူလီၤယိာ်နီတဂၤဘၣ်. ဖဲပအိၣ်မူအဆၢကတီၢ်န့ၣ်န့ၣ် တၢ်အရ့ဒိၣ် တၢ်အကါဒိၣ်ကတၢၢ်လၢ ပကဘၣ်စဲဘူးဒီးယွၤလီၤ. ပအိၣ်မူလၢဟီၣ်ခိၣ် ပမ့ၢ်တၢ်ဒ်လဲၣ်ဒ်လဲၣ် တမ့ၢ်တၢ်အကါဒိၣ်ဘၣ်. တၢ်အကါဒိၣ်တခါန့ၣ် မ့ၢ်ဝဲဒၣ်လၢပကစဲဘူးဒီးကစၢ်ယွၤလၢပတၢ်အိၣ်မူပူၤ, တၢ်တၢတမံၤန့ၣ် ပကစဲဘူးဒီးယွၤလၢ တၢ်ဆီၣ်လီၤသးခီဖျိတၢ်ပီၢ်ယၢ်လီၤက့ၤသးဒီး တၢ်ဘါထုကဖၣ်ကစၢ်ယွၤ, ကစၢ်ယွၤကဒိကနၣ်ပတၢ်ထုကဖၣ် ဒီးမၤလၢပှဲၤဝဲဒ် ကစၢ်ယွၤမၤလၢပှဲၤဝဲဒၣ်စီၤယိၤနါဒီးပှၤနံၤနဝ့ဖိသ့ၣ်တဖၣ် အတၢ်ဘၣ်သူၣ်ဘၣ်သး ဒီးတၢ်ပီၢ်ယၢ်လီၤက့ၤသးအဃိန့ၣ်လီၤ. ကစၢ်ယွၤမၤလၢပှဲၤက့ၤအတၢ်လိၣ်ဘၣ် အတၢ်မိၣ်န့ၢ်သးလီလၢတၢ်အိၣ်မူအိၣ်ဂဲၤအပူၤန့ၣ်လီၤ. ဒ်န့ၣ်အသိး တၢ်ခံခါတခါလၢ အမ့ၢ်ဝဲဒၣ် ပကစဲဘူးဒီးယွၤလၢ ပတၢ်ပိာ်အခံ, နတၢ်ပိာ်အခံ ယတၢ်ပိာ်အခံ ပဝဲကိးဂၤဒဲး ပကပိာ်ကစၢ်အခံ တုၤလၢအကတၢၢ်, အဝဲန့ၣ်န့ၣ် ပကဒိးန့ၢ်ဘၣ်စ့ၢ်ကီး တၢ်သူၣ်ခုသးခုဒီးတၢ်သူၣ်မံသးမုာ် ဒ်ပှၤဖှီၣ်ဖိစီၤလါစရူး လၢတဘျီခါအိၣ်ဘၣ်ဖှီၣ်ဖှီၣ်ယာ်ယာ်ကီကီခဲခဲဘၣ်ဆၣ်သနာ်က့ဒီး မ့ၢ်ပှၤလၢအမုၢ်လၢ်တၢ်လၢကစၢ်ယွၤ, မ့ၢ်ပှၤလၢအစဲဘူးဒီးကစၢ်ယွၤ, တၢ်ကီတၢ်ခဲတၢ်ဖှီၣ်တၢ်ယာ်သ့ၣ်တဖၣ်လဲၤပူၤကွံာ်အီၤခဲလၢာ်, ဒီးအဝဲအိၣ်ဘၣ်ဝဲဒၣ်လၢမူခိၣ်လၢပၢ်စီၤအၤဘြၤဟၣ်သးနါပှၢ်ပူၤ, ပှဲၤဒီးတၢ်သူၣ်ခုသးခု ပှဲၤဒီးတၢ်မၤနၢၤ ပှဲၤဒီးတၢ်လၤတၢ်ကပီၤန့ၣ်လီၤ. အဃိန့ၣ်ဒီး မ်ပကမုၢ်လၢ်တၢ်လၢကစၢ်ယွၤ စဲဘူးဒီးကစၢ်ယွၤလၢပတၢ်အိၣ်မူပူၤကိးဆၢကိးကတီၢ်ဒဲး, ကစၢ်ယွၤကမ့ၢ်ပှၤလၢ အလဲၤတၢ်ဒီးပှၤ ဒီးဆှၢပှၤ ဆိၣ်ဂ့ၤပှၤလၢပတၢ်အိၣ်မူပူၤ တုၤလၢတၢ်လၢတၢ်ပှဲၤန့ၣ်လီၤ. မ်ယွၤကဆိၣ်ဂ့ၤက့ၤအကလုၢ်ကထါ ဆိၣ်ဂ့ၤက့ၤပဝဲဒၣ်ကိးဒံနီၢ်ဂၤဒဲး တုၤလၢတၢ်လၢတၢ်ပှဲၤ မ့ၢ်တၢ်ဆၢဂ့ၤဆၢဝါလိာ်ပသးန့ၣ်လီၤ. တၢ်ဘျုးဒိၣ်မးလီၤ.